ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိသတးဒီး, 2026 နံၣ် ကစၢ်ယွၤဘျုးဖှိၣ်အဃိသတးဒီး, ခဲအံၤန့ၣ်န့ၣ် ပဒိးန့ၢ်ဘၣ် သရၣ်သမါမုၢ်နံၤ လၢပကမၤသကိးဘၣ်န့ၣ်လီၤ. အဃိသတးဒီးသးအိၣ်ဒီးစံးဘျုးစံးဖှိၣ်ဘၣ် ယွၤပှၤဂီၢ်မုၢ် ဒီးသးအိၣ်ပာ်ဖျါစ့ၢ်ကီး လၢသရၣ်သမါမုၢ်နံၤတၢ်လၢပမၤသ့ၣ်တဖၣ်န့ၣ်လီၤ. 2026 နံၣ် သရၣ်သမါမုၢ်နံၤတၢ်ရဲၣ်တၢ်ကျဲၤအံၤန့ၣ်ဒီး ပအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤအလံၤ, ဒီးပှၤလၢအကွဲးန့ၢ်ပှၤတၢ်ကစီၣ်န့ၣ် မ့ၢ်ဝဲဒၣ် ပသရၣ်ဒိၣ် Doctor သိန်းရွှေ, အဝဲမ့ၢ်ဝဲဒၣ်ပပှၤကညီဘျၢထံခဝ့ၡၢၣ် သရၣ်သမါဝဲၤကျိၤ ကမံးတံာ်ဖိတဂၤန့ၣ်လီၤ. ဒီးလၢတၢ်ကစီၣ်ဝဲအံၤန့ၣ်ဒီး တနွံအံၤ ကဘၣ်တၢ်ရၤလီၤအီၤလၢ The Living Voice KBCMM YouTube န့ၣ်လီၤ. အဃိသတးဒီး ပကိးဒံနီၢ်ဂၤဒဲး ပကွၢ်သကိး ပဟ့ၣ်ဂံၢ်ဘါသကိး ပဃုန့ၢ်သကိးသးတၢ်ဂံၢ်တၢ်ဘါ ဖဲန့ၣ်စ့ၢ်ကီးသ့ဝဲဒၣ်န့ၣ်လီၤ. ဒီးလၢ 2026 နံၣ် သရၣ်သမါမုၢ်နံၤတၢ်ကစီၣ်အံၤန့ၣ်န့ၣ် တၢ်ဂ့ၢ်န့ၣ်မ့ၢ်ဝဲဒၣ် ခရံာ်ဒီးအတၢ်အိၣ်ဖှိၣ်အဂီၢ်, ခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ်လီၤ. ဒီးလၢတၢ်တိာ်ထူတခါအံၤအဖီခိၣ်န့ၣ်ဒီး ပအိၣ်ဝဲဒၣ်တၢ်ပညိၣ်ဒ်သိးဒီး ပကပလၢၢ်ဘၣ်က့ၤတၢ်ဆိၣ်ဂ့ၤ ဖဲပဂဲၤလိာ်လၢခရံာ်ဒီးအတၢ်အိၣ်ဖှိၣ်အဂီၢ် လၢတၢ်ကီတၢ်ခဲအပူၤဒၣ်လဲာ်အဆၢကတီၢ်န့ၣ်လီၤ. 2026 နံၣ် သရၣ်သမါမုၢ်နံၤ လၢတၢ်ရဲၣ်တၢ်ကျဲၤအကျါန့ၣ်ဒီး ပအိၣ်ဝဲဒၣ်ဒီးတၢ်ဆှၢလီၤခၢၣ်စးန့ၣ်လီၤ. ဒီးလၢခၢၣ်စးသ့ၣ်တဖၣ် လၢတၢ်လဲၤတဘျီညါအံၤ ဒီးလၢပတၢ်အိၣ်ဖှိၣ်အဂီၢ်န့ၣ်ဒီး ပအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလံၤ ဒ်န့ၣ်အသိးစ့ၢ်ကီး ပအိၣ်ဝဲဒၣ်ဒီး လၢတၢ်အိၣ်ဖှိၣ်လၢခၢၣ်စးသ့ၣ်တဖၣ်ကလဲၤဝဲဒၣ်, ဒီးလၢခၢၣ်စးသ့ၣ်တဖၣ်န့ၣ်ဒီး ပအိၣ်ဝဲဒၣ်ဒီးလၢတနံၤတဘျီ ဒ်သိးဒီးပတၢ်အိၣ်ဖှိၣ်သ့ၣ်တဖၣ်တၢ်မၤသကိးအဂီၢ် ပဝဲတဂၤဘၣ်တဂၤတၢ်မၤသကိးအဂီၢ်န့ၣ်ဒီး တၢ်မၤဘူၣ် leader ဖိအံၤန့ၣ်လီၤ. 2026 နံၣ် သရၣ်သမါမုၢ်နံၤ တၢ်အိၣ်ဖှိၣ်လၢခၢၣ်စးကလၢာ်န့ၣ် ခဲလၢာ်ကဆ့အိၣ်ဝဲဒၣ်တၢ်အိၣ်ဖှိၣ်ခဲလၢာ်န့ၣ် 263 ဖိ ဒ်ပကီၢ်သ့ၣ်တဖၣ်ဟ့ၣ်လီၤပှၤအစှီၤအသိးန့ၣ်လီၤ. ဒီးလၢတၢ်အိၣ်ဖှိၣ် 263 အံၤန့ၣ်ဒီး ပအိၣ်ဝဲဒၣ်ဒီးခၢၣ်စးသ့ၣ်တဖၣ် လၢကလဲၤဝဲဒၣ်အဃိသတးဒီး ပစံးဘျုးဆိဘၣ်ဒံး ပခၢၣ်စးသ့ၣ်တဖၣ်ကိးဒံနီၢ်ဂၤဒဲး ကလဲၤသကိးဆူတၢ်အိၣ်ဖှိၣ်သ့ၣ်တဖၣ် ဒီးပတၢ်အိၣ်ဖှိၣ်သ့ၣ်တဖၣ်လၢကတူၢ်လိာ်န့ၢ်ပှၤခၢၣ်စး ဒီးလၢတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး ပစံးဘျုးဆိ ဒီးပစံးဘျုးဘၣ်ဒံး တၢ်အိၣ်ဖှိၣ်ကိးဖိဒဲးန့ၣ်လီၤ. ဒီးပနာ်လၢတၢ်အိၣ်ဖှိၣ်လၢခၢၣ်စးလဲၤတတုၤသ့ၣ်တဖၣ်စ့ၢ်ကီးန့ၣ်ဒီး ပတၢ်ရဲၣ်တၢ်ကျဲၤအလံာ်ဝဲအံၤန့ၣ်ဒီး ပဆှၢဝဲဒၣ်ခီဖျိဆူ ပကီၢ်သရၣ်သမါ ဝဲၤကျိၤသ့ၣ်တဖၣ် ဒီးပနာ်လၢပတၢ်အိၣ်ဖှိၣ်ကိးပူၤဒဲးန့ၣ်ဒီး ကပာ်သူၣ်ပာ်သးဝဲဒၣ် ဒီးကမၤဝဲဒၣ်သရၣ်သမါမုၢ်နံၤ ဖဲလၢလါယူၤ အဝဲအံၤအပူၤ လါယူၤလံ 1 နံၤ 28 သီဝဲန့ၣ်လီၤ. ဒီးလၢ 2025 နံၣ် သရၣ်သမါမုၢ်နံၤန့ၣ် ပဒိးန့ၢ်ဘၣ်တၢ်မၤဘူၣ် 492,74,400 ဘးတီတီန့ၣ်လီၤ. ဒီးတၢ်မၤဘူၣ်အံၤန့ၣ် ဘၣ်တၢ်စူးကါအီၤလၢ တၢန့ၣ် တၢ်မၤစၢၤသရၣ်သမါလၢမုၢ်တူၢ်ပှၢ်တီၤ 80 နံၣ်ဒီးဆူအဖီခိၣ်သ့ၣ်တဖၣ်န့ၣ် တနံၤတဘျီတၢ်ဟ့ၣ်အိၣ် ခံ တၢ်မၤစၢၤသရၣ်သမါလၢယွၤကိးက့ၤတဖၣ်ဟံၣ်ဖိဃီဖိ အဝဲအံၤန့ၣ် မ့ၢ်တၢ်အဲၣ်တၢ်ဟ့ၣ်ဆံးဆူဟံၣ်ဖိဃီဖိသ့ၣ်တဖၣ်လၢ ပသရၣ်သမါသ့ၣ်တဖၣ် အတၢ်အိၣ်လီၤတဲာ်သ့ၣ်တဖၣ်န့ၣ်လီၤ. ဒီးသၢန့ၣ် မ့ၢ်ဝဲဒၣ်လၢသရၣ်သမါဝဲၤကျိၤ စ့မၤတၢ်အဂီၢ်န့ၣ်လီၤ. ပသရၣ်သမါဝဲၤကျိၤ ပအိၣ်ဝဲဒၣ်ဒီးတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်ဒီး သရၣ်သမါမုၢ်နံၤတၢ်မၤဘူၣ်သ့ၣ်တဖၣ်စ့ၢ်ကီး မ့ၢ်ဝဲဒၣ်တၢ်ဆိၣ်ဂ့ၤဖးဒိၣ်လၢပကမၤတၢ် ပတၢ်ဖံးတၢ်မၤသ့ၣ်တဖၣ်အဂီၢ် အဃိသတးဒီး ပစံးဘျုးဘၣ်ပတၢ်အိၣ်ဖှိၣ်သ့ၣ်တဖၣ်, ပစံးဘျုးဘၣ်ဒံး ပဒီပုၢ်ဝဲၢ်သူၣ်သးတၢ်ကိးဒံနီၢ်ဂၤဒဲးလၢ သ့ၣ်နီၣ်ဆီၣ်ထွဲပှၤလၢတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ဒီးလၢသရၣ်သမါဝဲၤကျိၤတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး အဲၣ်ဒိးပာ်ဖျါ ဒ်အံၤလီၤ. ပသရၣ်သမါဝဲၤကျိၤ ပတၢ်ဖံးတၢ်မၤအကျါန့ၣ်ဒီး တၢတခါန့ၣ်မ့ၢ်ဝဲဒၣ် တၢ်ထုးထီၣ်လံာ်လဲၢ်တဖၣ်လၢကမၤစၢၤက့ၤတၢ်အိၣ်ဖှိၣ်ဒီးပှၤမၤယွၤတၢ်မၤသ့ၣ်တဖၣ်အဂီၢ်န့ၣ်ဒီး ပထုးထီၣ်လံာ်လဲၢ်အိၣ်ဝဲဒၣ်, ဒီးသၢလါတဘျီတၢ်မၤလိသကိးတၢ်လၢဆဲးကျိးန့ၣ်ဒီး ဒီးအါတက့ၢ်န့ၣ် ပတၢ်ဂ့ၢ်သ့ၣ်တဖၣ်န့ၣ် ပဆိကမိၣ်အီၤ လၢပတၢ်အိၣ်ဖှိၣ်သ့ၣ်တဖၣ်အတၢ်လိၣ်သ့ၣ်တဖၣ်အဖီခိၣ်, ပသရၣ်သမါသ့ၣ်တဖၣ်အတၢ်လိၣ်အဖီခိၣ် ဒီးလၢခံခါဆၢကတီၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်အဖီခိၣ်န့ၣ်လီၤ. ဒီးဒ်သိးစ့ၢ်ကီးပအိၣ်ဝဲဒၣ်ဒီး သရၣ်သမါကီၣ်ကးခီလဲ အဝဲအံၤန့ၣ် ပမၤဝဲဒၣ်ခံနံၣ်တဘျီ, ခံနံၣ်တဘျီတၢ်ရဲၣ်တၢ်ကျဲၤစ့ၢ်ကီးအိၣ်ဝဲဒၣ်, ဒီးဒ်သိးစ့ၢ်ကီးသရၣ်သမါ Congress တၢ်ရဲၣ်တၢ်ကျဲၤအိၣ်ဝဲဒၣ်, ဒီးဒ်သိးစ့ၢ်ကီးပအိၣ်ဒီးတၢ်မၤသကိးတၢ်ဒီး ပကီၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ်လၢတၢ်မၤလိတၢ်ရဲၣ်တၢ်ကျဲၤသ့ၣ်တဖၣ် ဒ်တၢ်အိၣ်သးအဖီခိၣ်န့ၣ်လီၤ. ဒီးဒ်သိးစ့ၢ်ကီးပမၤသကိးတၢ်ဒီး 121 mission တၢ်တိာ်ကျဲၤသၢပတီၢ်တပတီၢ် အိၣ်စ့ၢ်ကီးဝဲဒၣ်လၢ တၢ်ရဲၣ်တၢ်ကျဲၤအကတီၢ်န့ၣ်ဒီး ဒ်သိးဒီး လၢပတၢ်အိၣ်ဖှိၣ်သ့ၣ်တဖၣ်ကအိၣ်ဝဲဒၣ်ဒီး တၢ်အိၣ်ဖှိၣ် Constitution and Bylaw ဒီးဒ်သိးစ့ၢ်ကီးပတၢ်အိၣ်ဖှိၣ်သ့ၣ်တဖၣ်, ပတၢ်အိၣ်ဖှိၣ်ဖိသ့ၣ်တဖၣ် လၢဘျၢထံခရံာ်ဖိတၢ်စူၢ်တၢ်နာ် ဒီးဘျၢထံခရံာ်ဖိအတၢ်မ့ၢ်တၢ် ကဂ့ၤအါထီၣ်န့ၣ်ဒီး ပဝဲကျိၣ်စ့ၢ်ကီးပမၤသကိးတၢ်အိၣ်ဝဲဒၣ်န့ၣ်လီၤ. ဒီးတၢ်ရဲၣ်တၢ်ကျဲၤဆူမဲာ်ညါတခါန့ၣ်န့ၣ် မ့ၢ်ဝဲဒၣ် ပအိၣ်ဝဲဒၣ်ဒီးတၢ်ဟ့ၣ် တၢ်အဲၣ်တၢ်ဟ့ၣ်ဆူသရၣ်သမါလၢယွၤကိးက့ၤတဖၣ်ဟံၣ်ဖိဃီဖိ ဒ်ပပာ်ဖျါအသိးန့ၣ်ဒီး ပတၢ်အီၣ်မၤတီၢ်သ့ၣ်တဖၣ်အံၤန့ၣ် အဝဲန့ၣ် မ့ၢ်ဒၣ် လၢသရၣ်သမါမုၢ်နံၤအတၢ်ဆိၣ်ဂ့ၤန့ၣ်လီၤ. ဒီးဒ်သိးစ့ၢ်ကီးပအိၣ်ဝဲဒၣ်ဒီးတၢ်အဲၣ်တၢ်ဟ့ၣ်ဆူသရၣ်သမါလၢ ပှဲၤထီၣ် 80 နံၣ်ဒီးဆူအဖီခိၣ်သ့ၣ်တဖၣ်တနံၣ်တဘျီန့ၣ်လီၤ. အဝဲစ့ၢ်ကီး ပသူၣ်က့သးပှၢ် ပသရၣ်သမါသူၣ်က့သးပှၢ်သ့ၣ်တဖၣ် ဖဲလၢအသးအနံၣ်လါတခါတုၤဃီန့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ဖဲလၢပပာ်ဖျါဝဲဒၣ်တၢ်အဲၣ်တၢ်ဟ့ၣ်ဆံးဝဲန့ၣ်ဒီး လၢအဝဲသ့ၣ်တဖၣ်အဂီၢ်န့ၣ် မ့တမ့ၢ်တၢ်အါတၢ်ဂီၢ်ဘၣ်ဆၣ်သနာ်က့ဒီး အဝဲသ့ၣ်ပလၢၢ်ဘၣ်ဝဲဒၣ် တၢ်တခါခါ ခီဖျိလၢ ပှၤသ့ၣ်နီၣ်ဒံးအဝဲသ့ၣ်တဖၣ် ပှၤပာ်ပနီၣ်ဒံးအဝဲသ့ၣ်တဖၣ်အဃိသတးဒီး ပထံၣ်ဘၣ်လၢမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်န့ၣ်လီၤ. ဒီးပစံးဘျုးဘၣ်ပသရၣ်သမါ, ပစံးဘျုးဘၣ်ပကီၢ်, ပစံးဘျုးဘၣ်ပပှၤမၤသကိးတၢ်တဂၤဘၣ်တဂၤလၢတၢ်မၤသကိးတၢ်သ့ၣ်တဖၣ်အဖီခိၣ်န့ၣ်လီၤ. ဒီးဒ်သိးစ့ၢ်ကီး လၢပသရၣ်သမါဝဲၤကျိၤန့ၣ်ဒီး ပအိၣ်ဒီးတၢ်မၤသကိးတၢ်ဒီး MBC သရၣ်သမါဝဲၤကျိၤန့ၣ်လီၤ. လၢသရၣ်သမါဝဲၤကျိၤန့ၣ်ဒီး ပမၤသကိးတၢ်အါကတၢၢ်န့ၣ်န့ၣ် ဘၣ်ထွဲဝဲဒၣ်ဒီး သရၣ်သမါလံာ်အုၣ်သး Minister Identity Card အဝဲန့ၣ် ပသရၣ်သမါသ့ၣ်တဖၣ်ကိးမုၢ်နံၤဒဲး ပမၤသကိးဘၣ်အဝဲအံၤ, ဒီးဒ်သိးစ့ၢ်ကီးလၢတၢ်ဖံးတၢ်မၤအဂုၤအဂၤသ့ၣ်တဖၣ်စ့ၢ်ကီး ပမၤဘၣ်ဝဲဒၣ်န့ၣ်လီၤ. မ့မ့ၢ်အဝဲတခီန့ၣ် မ့ၢ်ဒၣ် လံာ်လဲၢ်ဒီးတၢ်ပီးတၢ်လီလၢသရၣ်သမါဝဲၤကျိၤထုးထီၣ်တဖၣ်န့ၣ်လီၤ. ဒီးပလံာ်လဲၢ်ဒီးတၢ်ပီးတၢ်လီသ့ၣ်တဖၣ်အံၤန့ၣ်ဒီး အဝဲအံၤန့ၣ်န့ၣ် မ့ၢ်ဒၣ်လၢကမၤစၢၤက့ၤဝဲဒၣ် ပတၢ်အိၣ်ဖှိၣ်သ့ၣ်တဖၣ်, ပှၤမၤယွၤတၢ်မၤတၢ်သးကစၢ်သ့ၣ်တဖၣ်, ဒီးဒ်တၢ်လိၣ်ဝဲဒၣ်အဖီခိၣ်န့ၣ်ဒီး ပထုးထီၣ်ဝဲဒၣ်န့ၣ်လီၤ. အဃိသတးဒီး လံာ်လဲၢ်လၢ ထံၣ်ဘၣ်ဝဲအံၤန့ၣ်ဒီး အဝဲန့ၣ်ပမၤန့ၢ်အီၤသ့လၢသရၣ်သမါဝဲၤကျိၤ, ဒီးဒ်သိးစ့ၢ်ကီးလၢပကီၢ်သရၣ်သမါဝဲၤကျိၤသ့ၣ်တဖၣ်, ဒီးဒ်လိၣ်အသိးန့ၣ်ဒီး ဆဲးကျိးဆူပအိၣ်ဒီးမၤန့ၢ်အီၤသ့ဝဲဒၣ်န့ၣ်လီၤ. ဒီးလၢ 3 လါတဘျီ ပအိၣ်ဝဲဒၣ်ဒီး ဆဲးကျိးန့ၢ်ဒီးတၢ်မၤလိဝဲန့ၣ်ဒီး ပထံၣ်ဘၣ်လၢတၢ်ဆိၣ်ဂ့ၤဖးဒိၣ်ဖးဒိၣ်န့ၣ်လီၤ. တနံၤညါအံၤန့ၣ်ဒီး ပမၤဝံၤဘၣ်အီၤခံခါလံ. ဒီးတၢ်တခါန့ၣ် ဖဲလါ March 5 သီ သနၢၣ်ခွံဘိလၢတၢ်အိၣ်ဖှိၣ်တၢ်ဂုၤထီၣ်ပသီထီၣ်, မ့မ့ၢ်လၢလါယူၤ 4 သီန့ၣ် Religious Leader and Mental Health ဒီးပှၤလၢအသိၣ်လိဒံးပှၤန့ၣ် မ့ၢ်ဝဲဒၣ်သရၣ်မုၣ် နတ် လၢယတနာစိ, မ့မ့ၢ်လၢတၢ်တခါန့ၣ် Light Wheating အဝဲသ့ၣ်သိၣ်လိန့ၢ်ပှၤ, ဒီးဒ်သိးစ့ၢ်ကီးလၢ လါ September 3 သီစ့ၢ်ကီး ခိၣ်တီန့ၣ်မ့ၢ်ဝဲဒၣ် ဖိလံၤလၢဘၣ်လဲၤအိၣ်လၢကီၢ်ချၢသ့ၣ်တဖၣ်အတၢ်ကွၢ်ဆၢၣ်မဲာ်, ဒီးလၢပှၤလၢကဟ့ၣ်ခီဟ့ၣ်နီၤပှၤန့ၣ် မ့ၢ်ဝဲဒၣ်သရၣ်ၡံထူန့ၣ်လီၤ. ဒီးလၢလါ December 11 သီစ့ၢ်ကီး ပတၢ်မၤလိအခိၣ်တီန့ၣ်မ့ၢ်ဝဲဒၣ် Exploring the Drugs and Gambling from the Perspective of Biblical Ethics, ဒီးပှၤလၢကဟ့ၣ်ခီဟ့ၣ်နီၤပှၤန့ၣ်မ့ၢ်ဝဲဒၣ်သရၣ်ဒိၣ် Doctor ထူခု သ့ၣ်တဖၣ်န့ၣ်လီၤ. 3 လါတဘျီတၢ်မၤလိအံၤန့ၣ်ဒီး ပအိၣ်ဝဲဒၣ်ဒီး ပမၤအီၤလၢဆဲးကျိးန့ၢ်ဒီးလၢ Zoom Club Meeting အဃိသတးဒီး ID ဒီး password သ့ၣ်တဖၣ်အံၤန့ၣ်ဒီး အဝဲန့ၣ်န့ၣ် ပနုာ်လီၤသ့ဝဲဒၣ် ပကွဲမုာ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးကစၢ်ယွၤအဒိၣ်အါလၢ 2026 နံၣ် သရၣ်သမါမုၢ်နံၤန့ၣ်ဒီး ပနာ်သပှၢ်ကတၢၢ်လၢပတၢ်ရဲၣ်တၢ်ကျဲၤန့ၣ်န့ၣ် လၢကစၢ်ယွၤအတၢ်ဆိၣ်ဂ့ၤ လၢကစၢ်ယွၤအတၢ်ဆှၢတၢ်တွၤအပူၤန့ၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်ကလဲၤသးလၢအဂ့ၤအဂီၢ်န့ၣ်ဒီး ပနာ်လီၤ. ဒီးဒ်သိးစ့ၢ်ကီးခီဖျိလၢသရၣ်သမါမုၢ်နံၤအဃိသတးဒီး ဒ်ပတၢ်ပညိၣ်တၢ်ကွၢ်စိအိၣ်ဝဲဒၣ်အသိးန့ၣ်ဒီး ခီဖျိလၢသရၣ်သမါမုၢ်နံၤဝဲအံၤန့ၣ်ဒီး ကမ့ၢ်တၢ်ဆိၣ်ဂ့ၤလၢ သရၣ်သမါသ့ၣ်တဖၣ် ပှၤမၤယွၤတၢ်မၤသ့ၣ်တဖၣ် လၢအိၣ်လၢတၢ်အိၣ်ဖှိၣ်အတီၤ, အိၣ်လၢတၢ်သးကစၢ်အတီၤ, အိၣ်ဝဲဒၣ်လၢတၢ်ကရၢကရိအတီၤ ဒ်မ့ၢ်လံာ်စီဆှံကၠိ, ဒ်မ့ၢ်ကီၢ်ကဝီၤ, ဒီးတခါဘၣ်တခါ ဖဲလၢပသရၣ်သမါသ့ၣ်တဖၣ်န့ၣ်လီၤ. ဒီးခီဖျိလၢသရၣ်သမါမုၢ်နံၤန့ၣ်ဒီး ပမုၢ်လၢ်လၢ တၢ်ပာ်လုၢ်ပာ်ပှ့ၤလီၤက့ၤသးသ့ၣ်တဖၣ်စ့ၢ်ကီးကဂ့ၤထီၣ်ဝဲဒၣ်, ဒီးခီဖျိလၢသရၣ်သမါမုၢ်နံၤဝဲန့ၣ်ဒီး ပတၢ်အိၣ်ဖှိၣ်ဖိဒီးပှၤမၤယွၤအတၢ်မၤသ့ၣ်တဖၣ်, ပဝဲတၢ်အိၣ်ဖှိၣ်ဒီးတၢ်အိၣ်ဖှိၣ်တၢ်ဖံးသကိးမၤသကိးသ့ၣ်တဖၣ်, တၢ်ဂ့ၤထီၣ်အါထီၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကဟဲအိၣ်ထီၣ်န့ၣ်ဒီးပဆၢမုၢ်လၢ်န့ၣ်လီၤ. ပစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢ 2026 နံၣ်န့ၣ်န့ၣ် လၢခရံာ်ဒီးတၢ်အိၣ်ဖှိၣ်အဂီၢ် ပကမၤသကိး ဒီး ဒီးခီဖျိလၢပတၢ်ဖံးသကိးမၤသကိးန့ၣ်ဒီး ကစၢ်ယွၤကအိၣ်ဒီးပှၤ, ကစၢ်ယွၤကဆိၣ်ဂ့ၤပှၤန့ၣ်ဒီး မ့ၢ်တၢ်ဆၢဂ့ၤဆၢဝါ ဒီးတၢ်ထုကဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. 2026 နံၣ် ပပှၤကညီဘျၢထံခဝ့ၡၢၣ် သရၣ်သမါဝံၤနံၤ ဘၣ်တၢ်ပာ်လီၤဒီးတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ်ခရံာ်ဒီးအတၢ်အိၣ်ဖှိၣ်အဂ့ၢ်န့ၣ်လီၤ. တနံၤညါအံၤ ပကမၤလိသကိးခရံာ်ဒီးတၢ်အိၣ်ဖှိၣ်အဂ့ၢ်, ဒီးလံာ်စီဆှံအဆၢလၢယဃုထၢထီၣ်ဝဲဒၣ် မ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 10, 31, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်န့ၣ်တက့ၢ်. ဒီးခံအဆၢန့ၣ်မ့ၢ်ဝဲဒၣ် 1 ကရံၣ်သူး အဆၢဒိၣ် 1 အဆၢဖိ 14, သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်တကးဒီး, ဂဲၤလိာ်အါတက့ၢ်တၢ်လၢကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်, လၢခရံာ်ဒီးတၢ်အိၣ်ဖှိၣ်အဂီၢ်. သရၣ်ဖးဒိၣ် D. L. Moody စံးဝဲဒၣ် မူခိၣ်ဖးလာ် ဟီၣ်ခိၣ်ဖီခိၣ်, တၢ်ကရၢကရိလၢကစၢ်ယ့ၣ်ၡူးခရံာ်အဲၣ်အီၤဒိၣ်ကတၢၢ်န့ၣ်မ့ၢ်တၢ်အိၣ်ဖှိၣ်လီၤ. မူခိၣ်ဖးလာ် ဟီၣ်ခိၣ်အဖီခိၣ်, တၢ်ကရၢကရိအဂ့ၤကတၢၢ်န့ၣ် မ့ၢ်တၢ်အိၣ်ဖှိၣ်လီၤ. အဃိန့ၣ် တနံၤညါအံၤန့ၣ် ဒ်မ့ၢ်သရၣ်သမါအမုၢ်နံၤအသိး လၢတၢ်ထိၣ်ဟူးထိၣ်ဂဲၤ ဒီးတၢ်မၤစၢၤက့ၤ တၢ်အိၣ်ဖှိၣ်သ့ၣ်တဖၣ်လၢပကအိၣ်မူဂ့ၤထီၣ်အါထီၣ်လၢ ပတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ဒီးလၢ ကစၢ်ယွၤလၤကပီၤအဂီၢ်န့ၣ် ပကဒိးသကိးတၢ်ဂ့ၢ်ဘၣ်ဃးဒီး တၢ်အိၣ်မူအိၣ်ဂဲၤ တၢ်အိၣ်ဖံးတၢ်မၤလၢကမၤဘျုးမၤဖှိၣ် မၤလၤမၤကပီၤကစၢ်ယွၤအဂီၢ်န့ၣ်လီၤ. သရၣ်ဖးဒိၣ် Spurgeon အဝဲစံးဝဲဒၣ် တၢ်အိၣ်ဖှိၣ်အိၣ်ဝဲဒၣ် The church exists for the glories of God. တၢ်အိၣ်ဖှိၣ်အိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢ ကစၢ်ယွၤအလၤကပီၤအဂီၢ်န့ၣ်လီၤ. ဒီးပဝဲဒၣ်သ့ၣ်တဖၣ်စ့ၢ်ကီး ပတၢ်အိၣ်မူအိၣ်ဂဲၤ တၢ်လၢအကါဒိၣ်ကတၢၢ်လၢ ပတၢ်အိၣ်မူအိၣ်ဂဲၤန့ၣ် မ့ၢ်ဝဲဒၣ်ပှၤသရၣ်တဂၤ အဝဲကွဲးဒၣ် The chief end of man is to glorify God and to enjoy Him forever. ပတၢ်အိၣ်မူအိၣ်ဂဲၤတၢ်ကဒိၣ်ကတၢၢ်လၢပှၤကညီသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်မၤလၤမၤကပီၤကစၢ်ယွၤဒီးတၢ်မုၢ်လၢ်သးခုလၢကစၢ်ယွၤအပူၤန့ၣ်လီၤ. လၢဘၣ်ဃးဒီးခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် လၢပကအိၣ်မူအိၣ်ဂဲၤသကိး လၢဘီမုၢ်အတၢ်ဖံးတၢ်မၤ ဒီးပတၢ်အိၣ်ဖှိၣ်တၢ်လဲၤထီၣ်လဲၤထီအဂီၢ်န့ၣ် ပကမၤလိသကိးတၢ်ဂ့ၢ်လွံၢ်ခါန့ၣ်လီၤ. တၢတခါန့ၣ် ယအဲၣ်ဒိးတဲတၢ်ဂ့ၢ်ဘၣ်ဃးဒီး ကစၢ်ယွၤတ့လီၤပှၤလၢပကမုၢ်လၢ်သးခုဒီးအီၤန့ၣ်လီၤ. ကစၢ်ယွၤတ့လီၤပှၤလၢပကမုၢ်လၢ်သးခုဒီးအီၤန့ၣ်လီၤ. ထါစံးထီၣ်ပတြၢၤ 149 အဆၢဖိ 4 စံးဝဲဒၣ်, အဂ့ၢ်ဒ်အံၤ, ဘၣ်အသးလၢအပှၤဂီၢ်မုၢ်န့ၣ်လီၤ. မ့မ့ၢ်လၢကီၢ်လါကလီၢ်တကီန့ၣ် စံးဝဲဒၣ် The Lord takes pleasure in his people. တၢ်လၢအမၤသးခု မၤသးမုာ်ကစၢ်ယွၤအဒိၣ်ကတၢၢ်န့ၣ် မ့ၢ်ကစၢ်ယွၤအတၢ်ရ့ဒီးပှၤကညီန့ၣ်လီၤ. တၢ်ကတိၤ pleasure လၢပယီၤကျိာ်တဲဒၣ် ပျော်ရွှင်ခြင်း၊ ပျော်ပါးခြင်း၊ ကြည်နူးခြင်း, ကစၢ်ယွၤ တၢ်လၢအဝဲမၤမုာ်အသးန့ၣ် အတၢ်ရ့လိာ်သးဒီး ပှၤကညီအဖိအလံၤသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်လၢ ပဝဲဒၣ်သ့ၣ်တဖၣ် ပကြၢးသ့ၣ်ညါဝဲဒၣ်န့ၣ်လီၤ. လၢတၢ်ရ့လိာ်သးဒီးကစၢ်ယွၤ, ကစၢ်ယွၤသးလီ ရ့လိာ်မုာ်လိာ်သးဒီးပဝဲဒၣ်သ့ၣ်တဖၣ်, မုၢ်လၢ် အဲၣ်ဒိးမုၢ်လၢ်လၢပှၤအဃိသတးဒီးန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ပကဘၣ်သ့ၣ်ညါလၢပကဘၣ်မုၢ်လၢ်တၢ်စ့ၢ်ကီးဒီး ကစၢ်ယွၤန့ၣ်လီၤ. တၢ်မုၢ်လၢ်တၢ်ဒီးကစၢ်ယွၤန့ၣ် မ့ၢ်တၢ်တခါလၢအကါဒိၣ်ဒီးမ့ၢ်တၢ်အခီၣ်ထံးအဂ့ၤဖးဒိၣ်တခါန့ၣ်လီၤ. လၢတၢ်ကမၤဂ့ၤထီၣ် ဘီမုၢ်အတၢ်ဖံးတၢ်မၤ, အတၢ်ဖံးတၢ်မၤအဂီၢ်မ့ၢ်ဂ့ၤ, တၢ်အိၣ်ဖှိၣ်အတၢ်ဂ့ၤအဂီၢ်မ့ၢ်ဂ့ၤန့ၣ်, တၢ်လၢအကါဒိၣ်ဒ်ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ် လၢခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် တၢ်လၢအကါဒိၣ်အခီၣ်ထံးန့ၣ် မ့ၢ်ဝဲဒၣ် ပကဘိးဘၣ်မၤလိာ်က့ၤပတၢ်အိၣ်မူအိၣ်ဂဲၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်အိၣ်မူအိၣ်ဂဲၤ Jesus lifestyle, ကစၢ်ယ့ၣ်ၡူးခရံာ်အတၢ်အိၣ်မူအိၣ်ဂဲၤ အက့ၢ်အဂီၤန့ၣ် မ့ၢ်ဝဲဒၣ် အဝဲဂီၤဂီၤန့ၣ် အဝဲပၢၢ်ထီၣ်ဒီးလဲၤတုၤတၢ်သဒၢအလီၢ်ဒီး အဝဲဒၣ်လဲၤရ့ဒီးကစၢ်ယွၤ, လဲၤရ့ဒီးကစၢ်ယွၤန့ၣ်လီၤ. ဒ်န့ၣ်အသိး ပသ့ၣ်ညါလၢယွၤပှၤစီဆှံသ့ၣ်တဖၣ်ဒ် Martin Luther တၢ်စံးဝဲဒၣ်အဝဲန့ၣ်ကိးဂီၤဒဲးန့ၣ် ရ့ဒီးကစၢ်ယွၤလၢတၢ်ထုကဖၣ်န့ၣ် တဂီၤန့ၣ် 3 နၣ်ရံၣ်, ဒီးအဝဲဒုးတၢ်အီၣ်တနွံန့ၣ် 2 နၣ်ရံၣ်န့ၣ်လီၤ. သရၣ်ဖးဒိၣ် John Wesley အဝဲဒၣ် ဃ့ဘါထုကဖၣ်တၢ်လၢဂီၤဂီၤ တဂီၤန့ၣ် 2 နၣ်ရံၣ်, ဒီးတနွံန့ၣ် အဝဲဒုးတၢ်အီၣ်ခံသီ ဖဲမုၢ်သၢနံၤဒီးမုၢ်ယဲၢ်နံၤန့ၣ်လီၤ. တၢ်မၤအါဒိၣ်မး တုၤတၢ်ရ့ဒီးကစၢ်ယွၤတအိၣ်ဘၣ်အံၤန့ၣ် ဒုးကဲထီၣ်လိၣ်ထီၣ် ပတၢ်ဖံးတၢ်မၤတသ့ဘၣ်န့ၣ်လီၤ. ကစၢ်ယွၤသးလီရ့ဒီးပှၤအါန့ၢ်ဒံး ဝဲဒၣ်သးလီပမၤအတၢ်ဖံးတၢ်မၤအဃိသတးဒီးန့ၣ် ဒ်ပမ့ၢ်ပှၤသ့ၣ်တဖၣ်လၢ ပအဲၣ်ဒိးမၤဂ့ၤထီၣ်ပတၢ်အိၣ်ဖှိၣ်, ပအဲၣ်ဒိးမၤလၤမၤကပီၤကစၢ်ယွၤဂ့ၤထီၣ်အါထီၣ်အသိးန့ၣ်, တၢ်လၢအကါဒိၣ်လၢပဝဲဒၣ်သ့ၣ်တဖၣ်ပတၢ်အိၣ်မူအိၣ်ဂဲၤန့ၣ် ပကမၤဂ့ၤထီၣ်ပတၢ်အဲၣ်ထူအဲၣ်ယွၤ, ဒီးကစၢ်ယွၤအဲၣ်ဒိးမုၢ်လၢ်သးခုလၢပှၤ, တၢ်အဒိၣ်ကတၢၢ်လၢကစၢ်ယွၤသးလီလၢပှၤန့ၣ် အဝဲဒၣ်ကအဲၣ်ဒိးမုၢ်လၢ်သးခုလၢပှၤအဃိသတးဒီးန့ၣ်, လိၤလၢပကမၤဂ့ၤထီၣ်ပတၢ်အဲၣ်ထူအဲၣ်ယွၤန့ၣ်လီၤ. Doctor J. Robert Clinton စံးဝဲဒၣ်, The greatest duty for every minister is to increase his godliness. ပှၤမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ် ကိးဂၤဒဲးအမူဒါအဒိၣ်ကတၢၢ်န့ၣ် မ့ၢ်တၢ်မၤဂ့ၤထီၣ်အဝဲဒၣ်သ့ၣ်တဖၣ် အတၢ်အဲၣ်ထူအဲၣ်ယွၤန့ၣ်လီၤ. ပစံးစ့ၢ်ကီးသ့ဝဲဒၣ်လၢပှၤခရံာ်ဖိကိးဂၤဒဲးအတၢ်အိၣ်မူအိၣ်ဂဲၤအတၢ်လၢအကါဒိၣ်ကတၢၢ်လၢအဝဲဒၣ်သ့ၣ်တဖၣ်အဂီၢ်န့ၣ် မ့ၢ်တၢ်မၤဂ့ၤထီၣ် ပတၢ်အဲၣ်ထူအဲၣ်ယွၤန့ၣ်လီၤ. အဃိန့ၣ် ဒီးညါအံၤပသ့ၣ်ညါလၢတၢ်ဟ့ၣ်တၢ်ဆၢကတီၢ်လၢတၢ်ဖးလံာ်စီဆှံ တၢ်ဟ့ၣ်တၢ်ဆၢကတီၢ်လၢတၢ်ဘါထုကဖၣ်တၢ်သ့ၣ်တဖၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်လၢပဝဲဒၣ်သ့ၣ်တဖၣ် ပတၢ်အိၣ်မူအိၣ်ဂဲၤဒီး ပတၢ်ဖံးတၢ်မၤအဂ့ၢ်န့ၣ်လီၤ. ဒီးအါန့ၢ်အမ့ၢ်လၢတၢ်မၤဂ့ၤထီၣ်ပတၢ်အဲၣ်ထူအဲၣ်ယွၤလၢတၢ်မၤဂ့ၤထီၣ် တၢ်အိၣ်မူမၤလၤမၤကပီၤကစၢ်ယွၤအဂီၢ်န့ၣ် ပတၢ်အိၣ်မူအိၣ်ဂဲၤ တၢ်ဒ်သိးတၢ်ဒုၣ်တၢ်အီၣ်သ့ၣ်တဖၣ်စ့ၢ်ကီး မ့ၢ်တၢ်သ့ၣ်တဖၣ်လၢအကါဒိၣ်လၢပဝဲဒၣ်သ့ၣ်တဖၣ် ပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. သရၣ် Martin Lloyd-Jones အဝဲတဲဝဲဒၣ် The greatest desire of a true Christian is to draw near to God. ပှၤခရံာ်ဖိအနီၢ်သံးသ့ၣ်တဖၣ် အတၢ်သးဆၢအဒိၣ်ကတၢၢ်န့ၣ် မ့ၢ်ဝဲဒၣ်အဝဲဒၣ်သ့ၣ်တဖၣ် အတၢ်သုးဘူးသးဆူကစၢ်ယွၤန့ၣ်လီၤ. အဃိတကတီၢ်ညါလၢခရံာ်ဒီးအတၢ်အိၣ်ဖှိၣ်အဂီၢ်န့ၣ် ပအဲၣ်ဒိးမၤတၢ်လၢပတၢ်အိၣ်ဖှိၣ်အဂီၢ် ဘၣ်တၢ်ကါဒိၣ် အဒိၣ်ကတၢၢ်လၢအခီၣ်ထံးန့ၣ် မ့ၢ်ဝဲဒၣ်ပကမၤဂ့ၤထီၣ် ပတၢ်အဲၣ်ထူအဲၣ်ယွၤန့ၣ်လီၤ. အဘျီတၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤတန့ၢ်ဘၣ်, တၢ်ဟ့ၣ်တၢ်ပာ် တၢ်ဃ့ဘါထုကဖၣ်တၢ် ပမၤပသးချ့ဒံၣ်ချ့ဒူၣ် တၢ်ဒ်သိးသ့ၣ်တဖၣ်အိၣ်ဝဲဒၣ်. အဃိဒီးသရၣ် Henry Blackaby အဝဲတဲဝဲဒၣ် Hurry in prayer is our problem. ဒီးတဂၤစံးဝဲဒၣ် Hurry in prayer is a sin. တၢ်မၤသးချ့ဒူၣ်ချ့ဒူၣ် လၢတၢ်ထုကဖၣ် တၢ်ရ့ဒီးကစၢ်ယွၤ တၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤ တၢ်ကမုာ်လၤသးခုလၢကစၢ်ယွၤ တၢ်မၤသးချ့ဒူၣ်ချ့ဒူၣ်သ့ၣ်စ့ၢ်ကီးန့ၣ် မ့ၢ်ဝဲဒၣ် တၢ်န့ၣ်မ့ၢ်ဝဲဒၣ် ပတၢ်ဂံၢ်စၢ်ဘါစၢ်ဒီး ပစံးသ့စ့ၢ်ကီးလၢမ့ၢ်ဝဲဒၣ်တၢ်ဒဲးဘးတမံၤလၢပဝဲဒၣ်သ့ၣ်တဖၣ် ပမၤဘၣ်န့ၣ်လီၤ. ဒီးတၢ်အိၣ်မူအိၣ်ဂဲၤလၢတၢ်မၤဂ့ၤထီၣ်ယိာ်ထီၣ် ပတၢ်အဲၣ်ထူအဲၣ်ယွၤန့ၣ် တၢ်ဒုၣ်တၢ်အီၣ် တၢ်ဘါထုကဖၣ်သ့ၣ်တၢ်သ့ၣ်တဖၣ်စ့ၢ်ကီး မ့ၢ်တၢ်လၢအကါဒိၣ်လၢပဝဲဒၣ်သ့ၣ်တဖၣ် ပတၢ်အိၣ်မူအိၣ်ဂဲၤ တၢ်ဖံးတၢ်မၤန့ၣ်လီၤ. Derek Prince အဝဲတဲဝဲဒၣ် If you want to change history, the most effective tool is fasting. လၢတၢ်ကဆီတလဲတၢ်အိၣ်ဖှိၣ်အဂီၢ် တၢ်အိၣ်ဖှိၣ်တၢ်စံၣ်စိၤတဲစိၤအဂီၢ် တၢ်စံၣ်စိၤတဲစိၤအဂီၢ်န့ၣ် တၢ်ဒုၣ်တၢ်အီၣ်န့ၣ် မ့ၢ်တၢ်တခါလၢအကါဒိၣ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. လၢတၢ်ထုကဖၣ်ခဲလၢာ်ခဲဆ့အကျါ ပသ့ၣ်ညါပမၤလိဘၣ်လၢ ကစၢ်ယွၤဘၣ်အသးအဒိၣ်ကတၢၢ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်ထုကဖၣ်အိၣ်ဒီးတၢ်ဒုၣ်တၢ်အီၣ်န့ၣ်လီၤ. Spurgeon စ့ၢ်ကီးတဲဝဲဒၣ်ဒ် If you cannot conquer your flesh, you cannot conquer the devil. နမၤနၢၤနတၢ်ဖံးတၢ်ညၣ်မ့ၢ်တသ့ဘၣ်ဒီး နမၤနၢၤမုၣ်ကီၤလံၢ်တသ့ဝဲဒၣ်န့ၣ်ဘၣ်န့ၣ်လီၤ. လၢတၢ်ဒ်အဃိသတးဒီးန့ၣ် ပသ့ၣ်ညါလၢ မ့ၢ်ပှၤဘၣ်ပှၤသ့ၣ်တဖၣ်လၢ ဘါထုကဖၣ်တၢ် ဖးလံာ်စီဆှံဟ့ၣ်တၢ်ဆၢကတီၢ်န့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. သရၣ်ဖးဒိၣ်တဂၤအဝဲ ကတိၤတၢ်ဒီးစံးစ့ၢ်ကီးဝဲဒၣ် တၢ်ဟ့ၣ်တၢ်ဆၢကတီၢ်လၢ ကစၢ်ယွၤတနၣ်ရံၣ် အတၢ်ဒိၣ်စိတၢ်န့ၣ် ပတမၤထိၣ်အီၤဒွးအီၤတဘၣ်န့ၣ်လီၤ. တၢ်ဟ့ၣ်တၢ်ဆၢကတီၢ်ထဲတနံၤတနၣ်ရံၣ်လၢကစၢ်ယွၤအဂီၢ်န့ၣ် ကမ့ၢ်တၢ်လၢကဲဘျုးကဲဖှိၣ်လီၤ. ဘၣ်ဆၣ်မုၢ်ဆါတနံၤညါ ပသ့ၣ်ညါပှၤကညီသ့ၣ်တဖၣ်အတၢ်ဖံးတၢ်မၤအါ ဒီးဟ့ၣ်တၢ်ဆၢကတီၢ်လၢကစၢ်ယွၤ တသ့ဝဲဘၣ်ဒၣ်ဘၣ်န့ၣ်လီၤ. Tertullian တခီတဲဝဲဒၣ်ဒ် Prayer is the strength earned by fasting. တၢ်ဒုၣ်တၢ်အီၣ် တၢ်ထုကဖၣ်အကတၢၢ်န့ၣ် မ့ၢ်ဝဲဒၣ်တၢ်ဒုၣ်တၢ်အီၣ်လီၤ. တၢ်ဒုၣ်တၢ်အီၣ်န့ၣ် မ့ၢ်တၢ်တခါလၢ ကစၢ်ယွၤပျၢ်လီၤအစိကမီၤ ကစၢ်ယွၤပျၢ်လီၤအဘျုးအဖှိၣ်တၢ်ဆိၣ်ဂ့ၤလၢပဝဲဒၣ်သ့ၣ်တဖၣ်အန့ၣ်လီၤ. အဃိတၢ်တခါန့ၣ် လၢခရံာ်ဒီးအတၢ်အိၣ်ဖှိၣ်အဂီၢ် တၢ်လၢပကဘၣ်မၤအဆိကတၢၢ်န့ၣ် ပမ့ၢ်အဲၣ်ဒိး မၤဂ့ၤထီၣ်ပတၢ်အိၣ်ဖှိၣ် ဒီးမၤလၤမၤကပီၤကစၢ်ယွၤအါထီၣ် မၤလၤမၤကပီၤကစၢ်ယ့ၣ်ၡူးခရံာ်အါထီၣ်န့ၣ် တၢ်အဲၣ်ထူအဲၣ်ယွၤ တၢ်အဲၣ်ရ့ဒီးယွၤ တၢ်အဲၣ်မုၢ်လၢ်သးခုဒီးကစၢ်ယွၤန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ဆံးခါတခါန့ၣ်န့ၣ် လၢခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် ဖဲလၢပအဲၣ်ဒိးအိၣ်မူအိၣ်ဂဲၤ ဒီးမၤဂ့ၤထီၣ်တၢ်သ့ၣ်တဖၣ်အံၤအဂီၢ်န့ၣ် ဆံးခါတခါန့ၣ်မ့ၢ်ဝဲဒၣ် တၢ်အိၣ်မူအိၣ်ဂဲၤလၢအလီၤအၢ်ဒီးကစၢ်သးဘိယ့ၣ်ၡူးခရံာ်န့ၣ်လီၤ. Christ-like life န့ၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 29 စံးဝဲဒၣ်, ပှၤလၢသ့ၣ်ညါပာ်တဖၣ်န့ၣ် စံၣ်ညီၣ်ပာ်စ့ၢ်ကီးလၢအကလီၤဘၣ်ဒီးဖိခွါန့ၣ်လီၤ. ပသ့ၣ်ညါလၢမုၢ်တနံၤ လံာ်စီဆှံတဲဝဲဒၣ် ဖဲကစၢ်ယ့ၣ်ၡူးခရံာ်ဟဲန့ၣ် ပဝဲလၢပှၤစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ပကလီၤအၢ်ဒီးကစၢ်သးဘိယ့ၣ်ၡူးခရံာ်န့ၣ်လီၤ. ပှၤခရံာ်ဖိအတၢ်အိၣ်မူအတၢ်သးဆၢအဒိၣ်ကတၢၢ်န့ၣ် ကဘၣ်မ့ၢ်တၢ်လီၤအၢ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ပသ့ၣ်ညါလီၤတံၢ်လၢမုၢ်တနံၤဖဲကစၢ်ယ့ၣ်ၡူးခရံာ်အိၣ်ဖျါထီၣ်န့ၣ် ပဝဲကိးဂၤဒဲးန့ၣ် ပကလီၤအၢ်ဒီးအီၤလီၤ. အဝဲအံၤမ့ၢ်ဝဲဒၣ်ယွၤအကလုၢ်ကထါဒီးယွၤအတၢ်အၢၣ်လီၤအီလီၤ လၢပှၤစူၢ်က့ၤနာ်က့ၤအီၤသ့ၣ်တဖၣ်ကလီၤအၢ်ဒီးအီၤန့ၣ်လီၤ. မုၢ်တနံၤပကလီၤအၢ်ဘၣ်ဒီးကစၢ်ယ့ၣ်ၡူးခရံာ် အဃိသတးဒီးန့ၣ် ပအိၣ်မူထီၣ်ချၢကတီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ် လၢ ကျဲးစၢးအိၣ်မူအိၣ်ဂဲၤ တၢ်အိၣ်မူအိၣ်ဂဲၤလၢအလီၢ်အိၣ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. တၢ်အိၣ်မူအိၣ်ဂဲၤလၢအလီၢ်အိၣ်ဒီးကစၢ်ယ့ၣ်ၡူးခရံာ် လီၤဆီဒၣ်တၢ်ကစၢ်ယွၤအရူၢ်အသဲး ဒ်လံာ်စီဆှံပာ်ဖျါဝဲဒၣ်ဒီးပမၤလိဒီးပသ့ၣ်ညါအသိးန့ၣ် တၢ်လၢကစၢ်ယွၤအရူၢ်အသဲးန့ၣ် အိၣ်ဝဲဒၣ်အါမံၤအါမျိုးအကျါန့ၣ် တၢ်စံးဝဲဒၣ်လၢအဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်စီတၢ်ဆှံန့ၣ်လီၤ. ကစၢ်ယွၤ အတၢ်စီတၢ်ဆှံအရူၢ်အသဲးန့ၣ် မ့ၢ်ဝဲဒၣ်လၢအရူၢ်အသဲးခဲလၢာ်ခဲဆ့အကျါန့ၣ် မ့ၢ်ဝဲဒၣ် ရူၢ်အသဲးလၢ အမ့ၢ်ဝဲဒၣ် တၢ်အဆီထံန့ၣ်လီၤ. အဃိမုၢ်မဆါတနံၤအံၤ တၢ်အိၣ်ဖှိၣ်တၢ်စီတၢ်ဆှံ ပှၤခရံာ်ဖိတၢ်အိၣ်မူအိၣ်ဂဲၤတၢ်စီတၢ်ဆှံသ့ၣ်တဖၣ်စှၤလီၤဝဲဒၣ်, တၢ်တီတၢ်လိၤသ့ၣ်တဖၣ်စှၤလီၤဝဲဒၣ်. ဖဲတၢ်အိၣ်မူအလီၢ်အိၣ်ဒီးကစၢ်ယ့ၣ်ၡူးခရံာ်န့ၣ် ယအဲၣ်ဒိးတဲတၢ်ဂ့ၢ် အဆိကတၢၢ်ဖဲန့ၣ်န့ၣ် မ့ၢ်တၢ်ဘၣ်ဃးလၢ တၢ်စီတၢ်ဆှံန့ၣ်လီၤ. တၢ်ကတိၤအိၣ်ဝဲဒၣ်စံးဝဲဒၣ် ပှၤကညီတဂၤလၢအတၢ်အိၣ်မူအိၣ်ဂဲၤကဆှီန့ၣ် ပှၤဝဲန့ၣ်န့ၣ် အတၢ်အိၣ်မူအိၣ်ဂဲၤန့ၣ် တၢ်ဆိၣ်ဂ့ၤလၢအဝဲလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ် မ့ၢ်တဃ့ဝဲဒၣ်ဒၣ်လဲာ်န့ၣ် ကစၢ်ယွၤဟ့ၣ်ဝဲဒၣ်န့ၣ်လီၤ. လံာ် 1 ပ့းတရူး အဆၢဒိၣ် 1 အဆၢဖိ 15 တုၤလၢ 16, ဒ်ပှၤလၢအကိးန့ၢ်သုမ့ၢ်အစီအဆှံအသိးန့ၣ် ကဲထီၣ်သုဝဲစ့ၢ်ကီးလၢအစီအဆှံ လၢသုတၢ်ဖံးကဲၤ သုတၢ်ဖံးတၢ်မၤအပူၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်ဒ်န့ၣ်အဃိသတးဒီးန့ၣ် ပတၢ်အိၣ်မူအိၣ်ဂဲၤန့ၣ် တၢ်အိၣ်မူအိၣ်ဂဲၤလၢ အပှဲၤဒီးတၢ်တီတၢ်လိၤတၢ်စီတၢ်ဆှံန့ၣ် မ့ၢ်တၢ်လၢအကါဒိၣ်ဝဲဒၣ်လၢပသးသ့ၣ်တဖၣ်ပတၢ်အိၣ်မူအိၣ်ဂဲၤန့ၣ်လီၤ. Spurgeon ကတိၤတၢ်တဘီစံးဝဲဒၣ်လၢ ယွၤမ့ၢ်တကိးနၤဆူတၢ်စီတၢ်ဆှံဘၣ်ဒီး သ့ၣ်ညါလၢယွၤတကိးနၤဘၣ်န့ၣ်တက့ၢ်. ယွၤမ့ၢ်တကိးနၤဆူတၢ်တီတၢ်လိၤဘၣ်ဒီး သ့ၣ်ညါလၢယွၤတကိးနၤဘၣ်န့ၣ်တက့ၢ်. တၢ်တီတၢ်လိၤဒီးတၢ်စီတၢ်ဆှံမ့ၢ်တၢ်လၢ အကါဒိၣ်လၢပဝဲဒၣ်သ့ၣ်တဖၣ်တၢ်မူအဂီၢ်န့ၣ်လီၤ. တၢ်အိၣ်မူဝဲပအိၣ်ဒီးတၢ်လၢ် ပအိၣ်ဒီးတၢ်ကူၣ်ဘၣ်ကူၣ်သ့ ပအိၣ်ဒီးတၢ်ဂံၢ်တၢ်ဘါ ပအိၣ်ဒီးကျိၣ်စ့ ပှၤဖဲကအိၣ်ဒၣ်ဝဲန့ၣ် တၢ်သ့ၣ်တဖၣ်အံၤမ့မ့ၢ်တၢ်လၢအကါဒိၣ်ဘၣ်ဆၣ်သနာ်က့ဒီး တၢ်အကါဒိၣ်ကတၢၢ်လၢအမ့ၢ်တၢ်စီတၢ်ဆှံမ့ၢ်တအိၣ်ဘၣ်ဒီး ကစၢ်ယွၤသူပှၤတသ့ဘၣ်, ကစၢ်ယွၤသူပတၢ်အိၣ်ဖှိၣ်တသ့ဘၣ်. တၢ်အိၣ်ဖှိၣ်အိၣ်ဝဲဒၣ်လၢကစၢ်ယွၤလၤကပီၤအဃိန့ၣ် တၢ်အိၣ်ဖှိၣ်တၢ်စီတၢ်ဆှံ ပှၤခရံာ်ဖိတၢ်စီတၢ်ဆှံမ့ၢ်တအိၣ်ဘၣ်ဒီး ပအိၣ်မူအိၣ်ဂဲၤကဲထီၣ် တၢ်လၤတၢ်ကပီၤလၢကစၢ်ယွၤအဂီၢ်တသ့ဘၣ်န့ၣ် တၢ်န့ၣ်န့ၣ်မ့ၢ်တၢ်တခါလၢပကြၢးပာ်သူၣ်ပာ်သးလၢပဝဲဒၣ်သ့ၣ်တဖၣ် ပတၢ်အိၣ်မူအိၣ်ဂဲၤဒီးအဝဲအပူၤန့ၣ်လီၤ. ခရံာ်ဖိအတၢ်အိၣ်မူအတၢ်လီၤအဒီးခရံာ်အံၤ မ့ၢ်ယွၤအတၢ်တိာ်ပာ်လၢ အတ့လီၤပှၤကညီအဂီၢ်န့ၣ်လီၤ. တၢ်လီၤအဒီးခရံာ်လၢဟီၣ်ခိၣ်မ့ၢ်တအိၣ် ပကမုၢ်လၢ်လၢပကက့ၤလီၤအဒီးကစၢ်ယ့ၣ်ၡူးခရံာ်လၢမူခိၣ်န့ၣ်တအိၣ်ဘၣ်. မုၢ်တနံၤပကက့ၤလီၤအဘၣ်ဒီးကစၢ်ယ့ၣ်ၡူးခရံာ်လၢမူခိၣ် အဃိသတးလၢဟီၣ်ခိၣ်ကတၢၢ်န့ၣ် ပကြၢးလီၤအဒီးကစၢ်ယ့ၣ်ၡူးခရံာ် လၢအကျါတခါန့ၣ် အဒိၣ်ကတၢၢ်တခါန့ၣ်မ့ၢ်ဝဲဒၣ် တၢ်အိၣ်မူဝဲလၢအစီဆှံန့ၣ်လီၤ. ဒီးအဂၤတခါန့ၣ်မ့ၢ်ဝဲဒၣ် တၢ်တီတၢ်လိၤန့ၣ်လီၤ. တၢ်တီတၢ်လိၤစ့ၢ်ကီးမ့ၢ်တၢ်တခါလၢအကါဒိၣ်, တၢ်လၢတၢ်စီတၢ်ဆှံလၢတၢ်တီတၢ်လိၤန့ၣ် မ့ၢ်တၢ်လၢအဘၣ်လိၣ်ဘၣ်ထွဲန့ၣ်လီၤ. သရၣ်ဖးဒိၣ်တနီၤကွဲးတၢ်ဒီးတဲဒၣ် တၢ်စီတၢ်ဆှံန့ၣ်မ့ၢ်ဝဲဒၣ်တၢ်တီတၢ်လိၤလၢအတီၤ, အတီၤလၢအထီန့ၣ်မ့ၢ်ဝဲဒၣ် တၢ်စီတၢ်ဆှံန့ၣ်လီၤ. အဃိဒီးတၢ်အဲၣ်တၢ်တီတၢ်လိၤ တၢ်အဲၣ်တၢ်စီတၢ်ဆှံသ့ၣ်တဖၣ်န့ၣ် မ့ၢ်တၢ်တခါလၢအကါဒိၣ်လၢပဝဲဒၣ်သ့ၣ်တဖၣ် ပကအိၣ်မူအိၣ်ဂဲၤဒီးပကလဲၤက့ၤဖံးမၤန့ၣ်လီၤ. ဖဲလၢပဖးလၢလံာ်စီဆှံန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ယွၤအလီၢ်ပစိာ်အခီၣ်ထံးအ foundation န့ၣ် မ့ၢ်ဝဲဒၣ်တၢ်တီတၢ်လိၤလီၤ. ဒီးယွၤအဘီအမုၢ်အနီၣ်ထိးဘိန့ၣ် မ့ၢ်ဝဲဒၣ်တၢ်တီတၢ်လိၤလီၤ. ကစၢ်ယ့ၣ်ၡူးခရံာ် အယီၢ်တကိးန့ၣ် စံးဝဲဒၣ်လၢမ့ၢ်ဝဲဒၣ်တၢ်တီတၢ်လိၤလီၤ. အဃိတၢ်တီတၢ်လိၤမ့ၢ်တၢ်တခါလၢအကါဒိၣ်အဃိဒီး လၢတၢ်အိၣ်ဖှိၣ်တၢ်စီတၢ်ဆှံတၢ်တီတၢ်လိၤအဂီၢ်န့ၣ် တၢ်အိၣ်မူအိၣ်ဂဲၤလၢလီၤအဒီးကစၢ်ယ့ၣ်ၡူးခရံာ် လၢမ့ၢ်တၢ်အိၣ်မူအိၣ်ဂဲၤလၢအတီလၢတၢ်အိၣ်မူအိၣ်ဂဲၤလၢကဆှီန့ၣ် မ့ၢ်တၢ်တခါလၢအကါဒိၣ်လၢပဝဲဒၣ်သ့ၣ်တဖၣ်ပတၢ်အိၣ်မူအိၣ်ဂဲၤလီၤ. ပှၤကညီအတၢ်အိၣ်မူ ပှၤခရံာ်ဖိအတၢ်အိၣ်မူအိၣ်ဂဲၤ ပအိၣ်မူအိၣ်ဂဲၤလၢပဂံၢ်ပဘါတသ့ဘၣ်. ပတၢ်ကူၣ်ဘၣ်ကူၣ်သ့အိၣ်အဃိ ပတီၢ်ပတာ်အိၣ်အဃိ ပအိၣ်ဒီးပလီၢ်ပလၤအဃိ ပအိၣ်မူအိၣ်ဂဲၤ ပှၤခရံာ်ဖိတၢ်အိၣ်မူအိၣ်ဂဲၤတသ့ဘၣ်. ပှၤခရံာ်ဖိတၢ်အိၣ်မူအိၣ်ဂဲၤ ပအိၣ်မူအိၣ်ဂဲၤအီၤသ့ဒၣ်ထဲလၢ ပမ့ၢ်ပှၤသ့ၣ်တဖၣ်လၢအဒိးပၢပသးဒီးယွၤအသးစီဆှံန့ၣ်လီၤ. ကစၢ်ယ့ၣ်ၡူးခရံာ်တၢ်အိၣ်မူအိၣ်ဂဲၤ ဘၣ်တၢ်ကွၢ်ဒၣ်လၢ spotless life အတၢ်အိၣ်မူအိၣ်ဂဲၤလၢတၢ်သံၣ်သူမီၤကျၢ်တအိၣ်ဘၣ်အံၤန့ၣ် ပမၤလိဒီးပသ့ၣ်ညါဘၣ်လၢမ့ၢ်လၢသးစီဆှံဆှၢအဃိလီၤ. ကစၢ်ယ့ၣ်ၡူးခရံာ်မၤတၢ်လီၤလးသ့ၣ်တဖၣ် မၤဝဲဒၣ်လၢသးစီဆှံတၢ်ဆှၢအဃိလီၤ. ကစၢ်ယ့ၣ်ၡူးခရံာ်ဒၢထီၣ်ဝဲဒၣ်လၢသးစီဆှံ အတၢ်ပၢတၢ်ဆှၢအဃိလီၤ. လၢခံကတၢၢ်ကစၢ်ယ့ၣ်ၡူးခရံာ်န့ၣ် အတၢ်ဂဲၤဆၢထၢၣ်သမူထီၣ်က့ၤဒၣ်လဲာ်န့ၣ် ဒ်ရိမ့ၤ 8 အပူၤပာ်ဖျါထီၣ်ဝဲဒၣ်လၢ မ့ၢ်ဒၣ်လၢသးစီဆှံအတၢ်မၤစၢၤအဃိလီၤ. မ့တမ့ၢ်လၢသးစီဆှံအတၢ်မၤစၢၤပှၤအဃိဒီး ပမ့ၢ်ပှၤသ့ၣ်တဖၣ်လၢအိၣ်မူအိၣ်ဂဲၤ တၢ်လီၤအဒီးကစၢ်ယ့ၣ်ၡူးခရံာ်တသ့ဘၣ်အဃိဒီး ကိးနံၤဒဲးတၢ်လၢအလိၣ်ဝဲဒၣ်န့ၣ် မ့ၢ်တၢ်ဃ့ဘါထုကဖၣ်တၢ်လၢ ကစၢ်ယွၤကပၢပှၤလၢအသးစီဆှံန့ၣ်လီၤ. ယွၤဖှူပှၤနစၤရ့းဖိယ့ၣ်ၡူးလၢသးစီဆှံ ဒီးအဝဲဒၣ်လဲၤသကုၤဆးဒးဒီးမၤဂ့ၤတၢ်န့ၣ်လီၤ. ဒီးမၤဘျါက့ၤက့ၤပှၤလၢမုၣ်ကီၤလံၢ် မၤအၢမၤနးအီၤသ့ၣ်တဖၣ်န့ၣ်လီၤ. အဃိတၢ်အိၣ်မူအိၣ်ဂဲၤအတီအလိၤအစီအဆှံန့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးဒီးအဂၤ ဒ်မ့ၢ်ကစၢ်ယ့ၣ်ၡူးခရံာ်စံးဝဲဒၣ် လၢကစၢ်ယ့ၣ်ၡူးခရံာ်အတၢ်ကတိၤ လၢမ့ၢ်ဝဲဒၣ် အဝဲဒၣ်န့ၣ်မ့ၢ်ဝဲဒၣ် ကစၢ်လၢ အိၣ်ဒီးတၢ်သးစူၤဒီးတၢ်ဆီၣ်လီၤသး တၢ်သ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢကါဒိၣ်လၢပတၢ်အိၣ်မူဝဲအဃိဒီး ပကြၢးပာ်သူၣ်ပာ်သးဒီးအဂၤန့ၣ် မ့ၢ်ဒ်ဝဲဒၣ်လၢတၢ်အဲၣ်တၢ် တၢ်သးကညီၤတၢ်အိၣ်မူဝဲသ့ၣ်တဖၣ်စ့ၢ်ကီး မ့ၢ်ဝဲဒၣ်တၢ်လၢအိၣ်မူဝဲလၢအလီၤအၢ်ဒီးကစၢ်ယ့ၣ်ၡူးခရံာ်အဃိန့ၣ် ပကပာ်သူၣ်ပာ်သးတက့ၢ်. ကိးဆံးခါတခါလၢအမ့ၢ်ဝဲဒၣ်တၢ်အိၣ်မူဝဲလီၤအၢ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်တခါလၢပကြၢးပာ်သူၣ်ပာ်သး ဒိးပၢပသးလၢကစၢ်ယွၤအသးစီဆှံ ဒီးအိၣ်မူအိၣ်ဂဲၤ တၢ်အိၣ်မူဝဲလၢအတီအလိၤ တၢ်အိၣ်မူဝဲလၢအစီဆှံ တၢ်အိၣ်မူအိၣ်ဝဲလၢအိၣ်ဒီးတၢ်ဆီၣ်လီၤသးဒီးတၢ်အဲၣ်တၢ်သးကညီၤသ့ၣ်တဖၣ်န့ၣ် မ့ၢ်တၢ်လၢအကါဒိၣ်လၢ ပကအိၣ်မူအိၣ်ဂဲၤလၢခရံာ်ဒီးတၢ်အိၣ်ဖှိၣ်အဂီၢ်လၢယွၤလၤကပီၤအဂီၢ်န့ၣ်လီၤ. ဒီးသၢခါတခါန့ၣ်မ့ၢ်ဝဲဒၣ် လၢခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် ပတၢ်အိၣ်မူအိၣ်ဂဲၤမ့ၢ်ဝဲဒၣ် ပကအိၣ်မူအိၣ်ဂဲၤ မၤတၢ်ခ့တၢ်ပှၤ တၢ်ဖံးတၢ်မၤ မၤစၢၤမၤဂ့ၤ မၤစၢၤမၤဂ့ၤတၢ်န့ၣ်လီၤ. လံာ်စီဆှံပူၤ လံာ်စီဆှံတၢ်ပာ်ဖျါဘၣ်ဃးဒီးကစၢ်ယွၤအတၢ်အုၣ်က့ၤခီၣ်က့ၤတၢ်လၢနီၢ်ခိ, ကစၢ်ယွၤတၢ်အုၣ်က့ၤခီၣ်က့ၤတၢ်လၢနီၢ်သး physical salvation, spiritual salvation အိၣ်ဝဲဒၣ်န့ၣ်လီၤ. လၢတၢ်အံၤအကျါဒၣ်န့ၣ် အါဘျီန့ၣ် ပဆိကမိၣ်ဒီးပဘၣ်လၢပာ်ကဲထဲ သူၣ်ဂ့ၤသးကျိၤအတၢ်အုၣ်က့ၤခီၣ်က့ၤန့ၣ်လီၤ. ဘၣ်ဆၣ်သနာ်က့ဒီးပသ့ၣ်ညါ လၢလံာ်စီဆှံတၢ်ပာ်ဖျါဘၣ်ဃးဒီး physical salvation န့ၣ် ဖဲလၢပမၤလိလံာ်စီဆှံန့ၣ် ပသ့ၣ်ညါလၢ လံာ်စီဆှံတၢ်ပာ်ဖျါဘၣ်ဃးဒီး physical salvation တၢ်အုၣ်က့ၤခီၣ်က့ၤလၢနီၢ်ခိ ကစၢ်ယွၤအတၢ်မၤစၢၤပှၤလၢနီၢ်ခိနီၢ်ခီအံၤ လံာ်စီဆှံပာ်ဖျါထီၣ်ဝဲဒၣ်အဘျီအါန့ၢ်ဒံး လၢနီၢ်သူၣ်နီၢ်သးန့ၣ်လီၤ. လၢတၢ်အံၤအဃိသတးဒီးန့ၣ် ကစၢ်ယ့ၣ်ၡူးခရံာ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပလိၣ်ဘၣ်တၢ်မၤစၢၤန့ၣ် အဝဲဒၣ်တသးပ့ၤနီၣ်ပှၤဘၣ်. အဝဲသးကညီၤပှၤ သ့ၣ်ညါပနီၢ်ခိအတၢ်လိၣ်သ့ၣ်တဖၣ်ဒီးသူၣ်ကညီၤသးကညီၤဝဲဒၣ်သ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တၢ်ပာ်ဖျါထီၣ်ဖဲမးသဲအဆၢဒိၣ် 25 အဆၢဖိ 34 တုၤလၢ 43 န့ၣ် ပာ်ဖျါထီၣ်ဝဲဒၣ် လၢ ပှၤဘၣ်ကီဘၣ်ခဲသ့ၣ်တဖၣ်, ပှၤလၢတၢ်သးဝံၣ်အသး, ပှၤလၢတၢ်သူသးလၢထံ, ပှၤသမှံ, ပှၤအိၣ်ဘ့ၣ်ဆ့, ပှၤဆါ, ပှၤလီၤဃိာ်ပူၤ, ပှၤဒ်သိး ပှၤလၢအမၤဘၣ် ပှၤဒ်သိးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအမၤဘၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ပှၤလၢတမၤဘၣ်ပှၤဒ်သိးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢတမၤဘၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ပှၤလၢအမၤဘၣ်ပှၤ ဂံၢ်စၢ်ဘါစၢ်ဒ်သိးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီး မ့ၢ်ဝဲဒၣ် true believers သ့ၣ်တဖၣ်, မ့ၢ်ပှၤစူၢ်က့ၤနာ်က့ၤတၢ်နီၢ်နီၢ်သ့ၣ်တဖၣ်, ပှၤလၢအိၣ်ဒီးတၢ်စူၢ်တၢ်နာ်လၢအမ့ၢ်အတီသ့ၣ်တဖၣ်န့ၣ်လီၤ. ပှၤလၢတသးအိၣ်ပှၤဘၣ်ကီဘၣ်ခဲ, ပှၤဂံၢ်စၢ်ဘါစၢ် ပှၤအဆံးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢတအိၣ်ဒီးတၢ်စူၢ်တၢ်နာ် အမ့ၢ်အတီဘၣ်န့ၣ်လီၤ. ဒ်တၢ်ဒ်အဃိသတး ပအိၣ်မူဟီၣ်ခိၣ်ချၢအကတီၢ်န့ၣ်လီၤ, လၢခရံာ်ဒီးတၢ်အိၣ်ဖှိၣ်န့ၣ် တၢ်မၤစၢၤမၤဂ့ၤလိာ်သကိးပသး လၢပဆၢပစိၤဆၢကတီၢ် တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဖှီၣ်တၢ်ယာ် ပှၤဘၣ်မိၣ်ဘၣ်မးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိလၢတၢ်ဒ်သိးအဃိ တၢ်အိၣ်သးဒ်သိးအဃိသတးဒီးန့ၣ်န့ၣ် ပသ့ၣ်ညါလၢ နမ့ၢ်အဲၣ်ခရံာ်ဒီး နအဲၣ်ဘၣ်သးကညီၤဘၣ်ပှၤလၢအလိၣ်ဘၣ်တၢ်မၤစၢၤတဖၣ်လီၤ. တၢ်နာ်လၢအမူန့ၣ်အဲၣ်ပှၤဂၤဒီးမၤစၢၤပှၤဂၤလီၤ. နအဲၣ်ပှၤလၢနဃၢၤမ့ၢ်တကဲဘၣ်ဒီး နအဲၣ်ယွၤတကဲစ့ၢ်ကီးဘၣ်. နအဲၣ်ယွၤတသ့ဒီးနတူၢ်လိာ်မူခိၣ်တသ့ဝဲဒၣ်ဘၣ်န့ၣ်လီၤ. အဃိသတးဒီး သၢခါတခါန့ၣ်မ့ၢ်ဝဲဒၣ်တၢ်မၤစၢၤမၤဂ့ၤတၢ် တၢ်ခ့တၢ်ပှၤတၢ်ဖံးတၢ်မၤ လၢပှၤမၤစၢၤမၤဂ့ၤလိာ်သကိးသးလၢဟီၣ်ခိၣ်ချၢခရံာ်ဒီးတၢ်အိၣ်ဖှိၣ်အဂီၢ် လၢကစၢ်ယွၤလၤကပီၤအဂီၢ်န့ၣ်လီၤ. ပှၤလၢအမၤစၢၤမၤဂ့ၤ သးကညီၤဘၣ်ပှၤ ပှၤဖှီၣ်ဖိယာ်ဖိသ့ၣ်တဖၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ သးအိၣ်ကစၢ်ယွၤ တၢ်ဒ်သိးသ့ၣ်တဖၣ်ဝဲအဃိသတးမ် ပကပာ်သူၣ်ပာ်သးတက့ၢ်. လံာ်ကလၤတံအဆၢဒိၣ် 6 အဆၢဖိ 9 တုၤလၢ 10 စံးဝဲဒၣ်, ပမၤဂ့ၤတၢ်န့ၣ် မ်ပသုတလီၤဘှံးလီၤတီၤတဂ့ၤ. ဂ့ၤဒ်အံၤ, တမ့ၢ်တလီၤဘှံးလီၤတီၤဘၣ်ဒီး တုၤမုၢ်လါဘၣ်ဒီး ပကူးတၢ်န့ၣ်လီၤ. မၤသးဒ်န့ၣ်ဒီး ဖဲပအိၣ်ဒီးဆၢကတီၢ်ခါန့ၣ် မ်ပမၤဂ့ၤတၢ်လၢပှၤကိးဂၤဒဲးတက့ၢ်, ဒီးအါဒၣ်တၢ်တက့ၢ်လၢပှၤစူၢ်က့ၤနာ်က့ၤတၢ်အဟံၣ်န့ၣ်လီၤ. တၢ်ကပီၤအတၤသၣ်န့ၣ် မ့ၢ်က့ၤတၢ်မၤဂ့ၤတၢ် တၢ်တီတၢ်လိၤဒီးတၢ်မ့ၢ်တၢ်တီလီၤ. အ့းဖ့းစူးအဆၢဒိၣ် 5 အဆၢဖိ 6. အဃိန့ၣ် ခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် ပအိၣ်မူဟီၣ်ခိၣ်ချၢန့ၣ် တၢ်မၤစၢၤမၤဂ့ၤတၢ် အဆိလၢပတၢ်အိၣ်ဖှိၣ်လၢပှၤခရံာ်ဖိသ့ၣ်တဖၣ်အကျါ, ဒီးပှၤလၢတသ့ၣ်ညါခရံာ်သ့ၣ်တဖၣ်အကျါစ့ၢ်ကီး ပတၢ်သ့ၣ်တဖၣ်အံၤန့ၣ် ပကြၢးမူဒီးပကြၢးမၤပှဲၤဒၣ်စ့ၢ်ကီးန့ၣ်လီၤ. ဒီးလွံၢ်ခါတခါဒီးအကတၢၢ်တခါန့ၣ် မ့ၢ်ဝဲဒၣ်တၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် ဖဲလၢပတဲတၢ်ဒ်အံၤန့ၣ် ပကအိၣ်မူလၢပတၢ်အိၣ်ဖှိၣ်အဂီၢ် ပကအိၣ်မူလၢကစၢ်ယွၤအလၤကပီၤအဂီၢ်န့ၣ် တၢ်မၤတၢ်သးခုကစီၣ်စ့ၢ်ကီးမ့ၢ်တၢ်တခါလၢအကါဒိၣ်န့ၣ်လီၤ. လံာ်မၤကူးအဆၢဒိၣ် 1 အဆၢဖိ 38 စံးဝဲဒၣ်, ကစၢ်ယ့ၣ်ၡူးခရံာ်တဲဒၣ်ဒ်အံၤ, မ်ပျဲၤဆူခူဝ့ၢ်ယဂီၢ်အဘူးတဖၣ် ဒုးပကစံၣ်တဲၤတဲလီၤတၢ်ဖဲန့ၣ်စ့ၢ်ကီးတက့ၢ်. အဂ့ၢ်ဒ်အံၤ, ယဟဲထီၣ်လၢတၢ်နဲၣ်အဂ့ၢ်လီၤ. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ, အဝဲဒၣ်အတၢ်မၤမိၢ်ပှၢ်အဂ့ၢ်မ့ၢ်ဝဲဒၣ်တၢ်စံၣ်တဲၤတဲလီၤတၢ်သးခုကစီၣ်န့ၣ်လီၤ. အဝဲဒၣ်မၤဝဲဒၣ်ဝံၤဒီးတချုးက့ၤထီၣ်ဆူမူခိၣ်န့ၣ် အဝဲတဲတ့ၢ်ပျဲၢ်သ့ၣ်တဖၣ်, ဒီးလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်, ဒီးပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ် ဒိးဘျၢအီၤလၢပၢ်ဖိဒီးသးစီဆှံ, ဒီးသိၣ်လိသီလိအီၤဒ်သိးကတိၢ်နီၣ်ဖံးဃာ်တၢ်လၢယမၤလိာ်သုခဲလၢာ်ခဲဆ့န့ၣ်တက့ၢ်. ဒီးဖးဒိၣ် Spurgeon အီၤ အဝဲဒၣ်တဲတၢ်ကတိၤတဘီတဲဒၣ်ဒ် That which glorifies Christ the most of all is the preaching of the gospel to sinners. လၢတၢ်ခဲလၢာ်ခဲဆ့အကျါ, တၢ်လၢကစၢ်ယ့ၣ်ၡူးခရံာ်ဒိးဘၣ်တၢ်လၤတၢ်ကပီၤအဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်စံၣ်တဲၤတဲလီၤတၢ်သးခုကစီၣ်န့ၣ်လီၤ. တၢ်စံၣ်တဲၤတဲလီၤတၢ်သးခုကစီၣ်န့ၣ် မ့ၢ်ဝဲဒၣ်တၢ်တမံၤလၢကစၢ်ယ့ၣ်ၡူးခရံာ်ဒိးဘၣ်တၢ်လၤတၢ်ကပီၤအဒိၣ်ကတၢၢ်, ကစၢ်ယွၤဒိးဘၣ်တၢ်လၤတၢ်ကပီၤအဒိၣ်ကတၢၢ်အဃိသတးဒီးန့ၣ်န့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢ မ့ၢ်အဲၣ်ဒိးမၤလၤမၤကပီၤကစၢ်ယွၤန့ၣ် တၢ်ကျဲးတၢ်အဒိၣ်ကတၢၢ် တၢ်အဂ့ၤကတၢၢ်န့ၣ် မ့ၢ်ဝဲဒၣ် တၢ်စံၣ်တဲၤတဲလီၤတၢ်သးခုကစီၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ကစၢ်ယွၤတ့လီၤမူခိၣ် ဒီးကစၢ်ယွၤတ့လီၤဟီၣ်ခိၣ်, လံာ်စီဆှံတဖၣ် အဝဲတ့လီၤလၢအကလုၢ်တဘီဒီးဝံၤဒီးတဖျါလၢလၢာ်ဂံၢ်လၢာ်ဘါဘၣ်. ဘၣ်ဆၣ်မ့မ့ၢ်လၢဘၣ်ဃးဒီးတၢ်အုၣ်က့ၤခီၣ်က့ၤအဂီၢ်န့ၣ် ကစၢ်ယွၤဘၣ်ဟ့ၣ်ဖိခွါထဲတဂၤဧိၤ, ကစၢ်ယ့ၣ်ၡူးခရံာ်ဘၣ်ဟ့ၣ်လီၤဝဲဒၣ်အသးသမူဒီးဘၣ်ဟ့ၣ်လီၤကွံာ်တၢ်ခဲလၢာ်ခဲဆ့လၢ အိၣ်ဒီးအီၤသ့ၣ်တဖၣ်န့ၣ်ဒီး ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢအတၢ်ဂ့ၢ်မိၢ်ပှၢ်မ့ၢ်တၢ်အုၣ်က့ၤခီၣ်က့ၤပှၤတၢ်ဒဲးဘးဖိလီၤ. ခရံာ်အတၢ်မၤမိၢ်ပှၢ် မ့ၢ်စ့ၢ်ကီးတၢ်စံၣ်တဲၤတဲလီၤတၢ်သးခုကစီၣ်န့ၣ်လီၤ. လံာ်မၤကူး 1:38 စံးဝဲဒၣ် ယဟဲလၢတၢ်န့ၣ်အဂ့ၢ်လီၤ. တၢ်မၢဖိတဖၣ်အတၢ်မၤမိၢ်ပှၢ်မ့ၢ်တၢ်စံၣ်တဲၤတဲလီၤတၢ်သးခုကစီၣ်န့ၣ်လီၤ. ပှၤတဂၤတဲဝဲဒၣ်ဒ် သရၣ်တဂၤတဲဝဲဒၣ်ဒ် တၢ်မၢဖိသ့ၣ်တဖၣ် မ့ၢ်စံၣ်တဲၤတဲလီၤဒၣ်တၢ်သးခုကစီၣ်ဒ်သိးပစံၣ်တဲၤတဲလီၤ မျိုးစားန့ၣ် အဝဲဒၣ်သ့ၣ်တဖၣ်တဘၣ်တၢ်မၤသံအီၤဘၣ်. ဒ်န့ၣ်အသိးကစၢ်ယ့ၣ်ၡူးခရံာ် မ့ၢ်စံၣ်တဲၤတဲလီၤတၢ်သးခုကစီၣ်ဒ်ပစံၣ်တဲၤတဲလီၤတၢ်အသိးဒီး အဝဲဒၣ်တမ့ၢ်ကဘၣ်တၢ်မၤသံအီၤဘၣ်န့ၣ်လီၤ. ဘၣ်ဆၣ်သနာ်က့ အသုမ့ၢ်ဘၣ်မနုၤကဘၣ်တၢ်မၤသံအီၤလဲၣ်, အဝဲဒၣ်သ့ၣ်တဖၣ်တဲတၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် တုၤနတဲန့ၣ် ပှၤကနၣ်တမုာ်ဘၣ်. တၢ်အုၣ်က့ၤခီၣ်က့ၤန့ၣ် အိၣ်ဒၣ်ထဲလၢကစၢ်သးဘိယ့ၣ်ၡူးခရံာ်အပူၤလီၤ. လၢတၢ်ဂၤအပူၤတအိၣ်ဘၣ်. တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်ခဲလၢာ်ခဲဆ့န့ၣ် ဒ်လံာ်စီဆှံအတၢ်ပာ်ဖျါအသိး ပသ့ၣ်ညါတၢ်မ့ၢ်တၢ်ဘါထီၣ် တၢ်ဝံတၢ်နါမုၣ်ကီၤလံၢ်သ့ၣ်တဖၣ် ပတဲတၢ်ဒ်ပှၤခီၣ်တန့ၢ်ဘၣ်. တၢ်မ့ၢ်အတီကစၢ်ယွၤန့ၣ်အိၣ်ဒၣ်တဂၤလီၤ. တၢ်အုၣ်က့ၤခီၣ်က့ၤကစၢ်န့ၣ်မ့ၢ်အိၣ်ဒၣ်တဂၤလီၤ. အဃိဒီးဖဲလၢပတဲတၢ်သးခုကစီၣ်ဒ်သိးန့ၣ်န့ၣ် တၢ်ကီတၢ်ခဲပၢၢ်လီၤ. ဒီးပှၤတၢ်မၢဖိသ့ၣ်တဖၣ်ဘၣ်တၢ်မၤသံအီၤန့ၣ်လီၤ. တၢ်မၢဖိအိၣ် 12 ဂၤအကျါ တဂၤဆါလီၤကွံာ်ကစၢ်ယ့ၣ်ၡူးခရံာ်အိၣ် 11 ဂၤ, ဒီးလၢခံတၢ်မၢဖိသ့ၣ်တဖၣ်ဃုထၢကဒီးအသီတဂၤ, အိၣ်ဝဲဒၣ် 12 ဂၤ. လၢပှၤ 12 ဂၤအကျါန့ၣ်န့ၣ် ပှၤလၢတၢ်ပျၢ်ထီလၢထူၣ်စုညါအလိၤဒီးဘၣ်တၢ်မၤသံအီၤန့ၣ်အိၣ်ဝဲဒၣ်ယဲၢ်ဂၤ, ပှၤလၢတၢ်ကွံာ်သံအီၤလၢာ်န့ၣ်အိၣ်ဝဲဒၣ်သၢဂၤ, ပှၤလၢတၢ်ဆဲးသံအီၤလၢဘီန့ၣ်အိၣ်ဝဲဒၣ်ခံဂၤ, ပှၤလၢတၢ်ကျီဟိတဲာ်အကိာ်န့ၣ်အိၣ်ဝဲဒၣ်တဂၤ. မ့မ့ၢ်စီၤယိၤဟၣ်တၢ်ထၢနုာ်ချီလၢသိသဘၢၣ်ပူၤ ဘၣ်ဆၣ်ကစၢ်ယွၤမၤတၢ်လီၤလးဒီးတသံဘၣ်. ဒီးအဝဲဒၣ်လၢခံဘၣ်တၢ်ဆှၢဆၢကီၢ်ပၤမုၢ်, ဒီးအဝဲဒၣ်ကွဲးလံာ်လီၣ်ဖျါဒီးတၢ်စံးဝဲဒၣ်ဒ် အဝဲဒၣ်သံက့ၤဝဲဒၣ်ဒ်တၢ်အိၣ်ဖှိၣ်သရၣ်တဂၤအသိးန့ၣ်လီၤ. တၢ်သးခုကစီၣ်အတၢ်ဖံးတၢ်မၤ မ့ၢ်တၢ်မၤတခါ လၢအကီအခဲလီၤ. ဖဲလၢနတဲတၢ်မ့ၢ်တၢ်တီန့ၣ် ပှၤခီၣ်တန့ၢ်ဘၣ်, ပှၤကနၣ်တမုာ်ဘၣ်. ဘၣ်ဆၣ်သနာ်က့တၢ်အံၤန့ၣ် ပတဲလီၤ. ဖဲလၢပတဲန့ၣ် တၢ်သ့ၣ်တဖၣ်အံၤန့ၣ် ကဲထီၣ်တၢ်ကီတၢ်ခဲလၢပှၤစိာ်တၢ်သးခုကစီၣ်သ့ၣ်တဖၣ်အဂီၢ်န့ၣ်လီၤ. ပှၤကွဲးတၢ်တဂၤ အဝဲတဲတၢ်ဒ်အံၤ, နအိၣ်မူအိၣ်ဂဲၤ တၢ်အိၣ်မူအိၣ်ဂဲၤ မီရၢၢ်သကွဲးပှၤထီဒိၣ်မးလီၤ. ဘၣ်ဆၣ်နမ့ၢ်တသးစဲလၢတၢ်မၤန့ၢ်သးသမူန့ၣ် နစံးလၢနတၢ်ဘၣ်ထွဲလိာ်နသးဒီး ယွၤဘၣ်လီၤဘၣ်စးသံကစီဒီဧါ. You have a very high moral standard, but if you are not interested in soul winning, can you say that you are right with God? နဘါထုကဖၣ်တၢ်ဖးလံာ်စီဆှံလၢတၢ်သးတီလီၤ. ဘၣ်ဆၣ် နမ့ၢ်တအိၣ်ဒီးတၢ်သးစဲလၢတၢ်မၤန့ၢ်တၢ်သးခုကစီၣ်န့ၣ် နစံးလၢနတၢ်ဘၣ်ထွဲဒီးကစၢ်ယွၤသ့စ့ၢ်ကီးဧါ. You pray faithfully, but if you are not interested in soul winning, can you say that you are right with God? နမ့ၢ်ပှၤလၢအဟ့ၣ်ညီတၢ်လီၤ. ဘၣ်ဆၣ်နမ့ၢ်တသးစဲလၢတၢ်မၤတၢ်သးခုကစီၣ်န့ၣ် နစံးလၢနတၢ်ဘၣ်ထွဲလိာ်နသးလၢကစၢ်ယွၤဂ့ၤစီဒီဧါ. You give generously, but if you are not interested in soul winning, can you say that you are right with God? နထီၣ်ဘါယွၤသရိာ်စိမိၤထီဘိလီၤ လၢတၢ်သးတီလီၤ. ဘၣ်ဆၣ်နမ့ၢ်တသးစဲလၢတၢ်မၤတၢ်သးခုကစီၣ် တၢ်မၤန့ၢ်သးသမူန့ၣ် နစံးလၢနတၢ်ဘၣ်ထွဲလိာ်နသးဒီးယွၤသ့စီဒီဧါ. You attend church faithfully, but if you are not interested in soul winning, can you say that you are right with God? ပသးသမူတစိၤန့ၣ် ပမ့ၢ်မ့ၢ်န့ၣ် ထဲသးသမူတဖျၢၣ်န့ၣ် မ့ၢ်တၢ်လၢ အတၢ်လီၤ. မ်ပိာ်မုၣ်လၢဟီၣ်ခိၣ်ချၢ Spurgeon စံးဝဲဒၣ် နမ့ၢ်တအိၣ်ဒီးတၢ်သးဆၢလၢပှၤဂၤ ပှၤဂၤကမၤန့ၢ်ဘၣ်တၢ်အီၣ်သး ပှၤဂၤ နမ့ၢ်တအိၣ်ဒီးတၢ်သးဆၢလၢပှၤသုးခိၣ်ဖိသ့ၣ်တဖၣ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် နမ့ၢ်တသးဆၢန့ၣ် နနဲနနီၢ်ကစၢ်ဒၣ်အံၤကနဲစ့ၢ်ကီး နတမ့ၢ်ပှၤလၢန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်န့ၣ်လီၤ. ပှၤကျဲးစၢးမၤန့ၢ်သးသမူတဖၣ်န့ၣ် မ့ၢ်ခရံာ်ဖိလၢအိၣ်ဒီးတၢ်စူၢ်တၢ်နာ်လၢအမ့ၢ်အတီလီၤ. မုၢ်မဆါတနံၤညါအံၤ ပတၢ်ဂံၢ်စၢ်ဘါစၢ်လၢတၢ်အဲၣ်ဒိးတၢ်တဲတၢ်သးခုကစီၣ် တၢ်အုၣ်သးလၢခရံာ်အဂ့ၢ်သ့ၣ်တဖၣ် ဂံၢ်စၢ်ဘါစၢ်အံၤန့ၣ် ပာ်ဖျါထီၣ်ဝဲဒၣ်ပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢအိၣ်ဒီးဂံၢ်စၢ်ဘါစၢ် ပတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢပကြၢးကွၢ်ဆိကမိၣ်ဒီးသံကွၢ်လီၤစ့ၢ်ပဝဲဒၣ်သ့ၣ်တဖၣ်အသးန့ၣ်လီၤ. ဒီးပသ့ၣ်ညါပှၤလၢအမၤတၢ်သးခုကစီၣ်သ့ၣ်တဖၣ်န့ၣ် မ့ၢ်ပှၤလၢမၤန့ၢ်သးသမူသ့ၣ်တဖၣ်န့ၣ် မ့ၢ်လၢဟ့ၣ်ထီၣ်တၢ်လၤတၢ်ကပီၤဆူကစၢ်ယွၤအဒိၣ်ကတၢၢ်လီၤ. ပှၤမၤကစၢ်ယွၤတၢ်ဖံးတၢ်မၤအိၣ်အါအါဒံအါဂၤ ကွၢ်ဖဲကမ့ၢ်ဒၣ်ဝဲန့ၣ်န့ၣ် ပှၤလၢယွၤဒိးဘၣ်တၢ်လၤတၢ်ကပီၤအဒိၣ်ကတၢၢ်လၢအဝဲဒၣ်သ့ၣ်တဖၣ်အဃိန့ၣ်မ့ၢ်ဝဲဒၣ် ပှၤလၢမၤန့ၢ်သးသမူသ့ၣ်တဖၣ်လီၤ. ဒ်န့ၣ်အသိး ပှၤမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်အကျါ ပှၤလၢအိၣ်ဒီးအလၤကပီၤဒိၣ်ကတၢၢ်သ့ၣ်တဖၣ်န့ၣ် မ့ၢ်လၢပှၤလၢအမၤန့ၢ်သးသမူသ့ၣ်တဖၣ်န့ၣ်လီၤ. ဒီးတၢ်ကတိၤလၢအခံကတၢၢ် ယတဲတဲလီၤလၢခရံာ်ဒီးတၢ်အိၣ်ဖှိၣ်အဂီၢ် လၢတၢ်ကတဲာ်ကတီၤက့ၤပတၢ်အိၣ်မူအဂီၢ်န့ၣ်မး တၢ်မၤဂ့ၤထီၣ်ပတၢ်ဘၣ်ထွဲဒီးယွၤဒီးမုၢ်လၢ်တၢ်ဒီးယွၤ မ့ၢ်တၢ်လၢအကါဒိၣ်ကတၢၢ်အကျါတခါန့ၣ်လီၤ. တၢ်ကတဲာ်ကတီၤ ဒီးပာ်သူၣ်ပာ်သးလၢပကအိၣ်မူအိၣ်ဂဲၤလီၤဒီးကစၢ်ယ့ၣ်ၡူးခရံာ် လၢတၢ်တီတၢ်လိၤ လၢတၢ်စီတၢ်ဆှံ လၢတၢ်အဲၣ်တၢ်ကွံ တၢ်ဆီၣ်လီၤသး မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. တၢ်မၤတၢ်ဃ့တၢ်ပှၤအတၢ်ဖံးတၢ်မၤ မ့ၢ်တၢ်မၤဘၣ်ကစၢ်ယ့ၣ်ၡူးခရံာ် ဒီးမ့ၢ်ဝဲဒၣ်မူခိၣ်ဘီမုၢ်ဖိအပနီၣ်, ပှၤလၢအမၤဘၣ်ပှၤအဆံးသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အိၣ်လၢ လဲၤဆူလဲၤဆူမူခိၣ်ဘီမုၢ်န့ၣ်လီၤ. တၢ်မၤန့ၢ်သးသမူမ့ၢ်တၢ်လီၣ်ဖျါထီၣ်ပတၢ်အဲၣ်ယွၤ နာ်ယွၤမ့ၢ်တၢ်လၢအနီၢ်သံန့ၣ်လီၤ. ယွၤဆိၣ်ဂ့ၤဘၣ် ပှၤဒိကနၣ်ပတၢ်ဖိသ့ၣ်တဖၣ်ကိးဂၤဒဲးတက့ၢ်န့ၣ် ဆၢဂ့ၤဆၢဝါသုလၢကစၢ်သးဘိယ့ၣ်ၡူးခရံာ်အမံၤလီၤ.